နံၤလၢအဂ့ၤ အိၣ်ဆူၣ်အိၣ်ချ့, ယဆၢလၢသုကဘၣ်မုာ်လၢယွၤအပူၤလီၤ. ကွဲမုာ်မးန့ၢ်သုကိးနီၢ်ဒဲးလၢတၢ်မၤလိသကိး အိၣ်ဘှံးနံၤတၢ်မၤလိန့ၣ်လီၤ. ပတုၤဃီၤလၢတၢ်မၤလိလွံၢ်, အခိၣ်တီန့ၣ်မ့ၢ်ဝဲ ကစၢ်ယွၤန့ၣ် မ့ၢ်တၢ်အဲၣ်ဒိးတၢ်သးကညီၤ. တချုးလၢပကွၢ်ဃီၤတၢ်မၤလိဘၣ်အခါ ကွဲမုာ်မးန့ၢ်သုကိးနီၢ်ဒဲးလၢ ကဃ့ဘါထုကဖၣ်တၢ်ဒိးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မး အဂ့ၢ်ဒ်လဲၣ်နပာ်မူပှၤလၢန့ၣ်အမဲာ်ညါ, နဟ့ၣ်ကဒီးပှၤတၢ်ဆၢကတီၢ်ဒ်သိးဒီးပကသ့ဒီးမၤလိသကိးနကလုၢ်နကထါ ခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပျဲဘၣ်နသးစီဆှံအိၣ်ဒီးပှၤ လၢတၢ်ကွၢ်ဃီၤနကလုၢ်ကထါ, ပကနၢ်ပၢၢ်အီၤ, ပကသ့စိာ်မူစိာ်ဂဲၤလၢပတၢ်မူပကသ့အီၤမၤစၢၤဘၣ်ပဝဲတဂၤ စ့စ့စ့ကီးန့ၣ်တက့ၢ်. အိၣ်ဒီးပှၤဒီးတကတီၢ်လဲၣ်လၢပတၢ်မၤလိသကိး အိၣ်ဘှံးနံၤတၢ်မၤလိန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢယၡါယၤအခိၣ် 49 ဆၢဖိ 15, ပိာ်မုၣ်ကသးပ့ၤနီၣ်အဖိလၢအအီနုၢ်တုၤအတသးကညီၤဘၣ်အဒၢလီၤအဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ, ယတသးပ့ၤနီၣ်ဘၣ်နၤဘၣ်. တၢ်မၤလိတနွံညါအံၤ စးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် အသူဝဲဒၣ်တၢ်ကတိၤလၢ အမ့ၢ်ဝဲဒၣ်တၢ်သူၣ်ဟူးသးဂဲၤ, ကလၤဝါကျိာ်အီၤဒ်န့ၣ် တဲဝဲဒၣ်လၢ strong feeling. ပှၤတနီၤနီၤ ထံၣ်ဝဲဒၣ်လၢတၢ်သူၣ်ဟူးသးဂဲၤသ့ၣ်တဖၣ်န့ၣ်န့ၣ် တကြၢးအိၣ်လၢပသးပူၤဘၣ်. ပှၤဟ့လ့ၣ်ဖိသ့ၣ်တဖၣ် နာ်ဝဲဒၣ်လံလဲၣ်ဃီလဲၣ်န့ၣ် ပှၤလၢအပၢၤဝဲဒၣ် အတၢ်သူၣ်ဟူးသးဂဲၤသ့ၣ်တဖၣ်န့ၣ်န့ၣ် မ့ၢ်ပှၤလၢအဂ့ၤလီၤ. မ့ၢ်လီၤ တၢ်သူၣ်ဟူးသးဂဲၤ ပကတဲမးလၢ တၢ်သူၣ်ဟူးသးဂဲၤလၢအဒိၣ်နီၤ, အဲၣ်တၢ်ဒိၣ် သူၣ်ဒိၣ်သးဖျိးဒိၣ်, တၢ်သ့ၣ်တဖၣ်န့ၣ် ပကဘၣ်ပၢၤဒံးဧါ. ပပၢၤဒံးဧါမ့ၢ်တန့ၢ်ဘၣ်န့ၣ် မ့ၢ်ကဲထီၣ်တၢ်ကီတၢ်ခဲစ့ၢ်. ယွၤန့ၣ်အဲၣ်ပှၤဒိၣ်မး, ဒီးအပာ်ဖျါထီၣ်ဝဲဒၣ် အအဲၣ်ပှၤထဲထဲလဲၣ်န့ၣ်လီၤ. ခီဖျိလၢယွၤတ့လီၤဝဲဒၣ်ပဝဲဒၣ်နၤယၤသ့ၣ်တဖၣ်, ဒီးအဟ့ၣ်ပှၤတၢ်သူၣ်ဟူးသးဂဲၤ လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဃိန့ၣ်ဒီး ပကတဲမးလၢတၢ်သူၣ်ဟူးသးဂဲၤဖဲအံၤန့ၣ်မ့ၢ်တၢ်အဂ့ၤလီၤ. ယွၤန့ၣ်ဂ့ၤဝဲလၢပှဲၤဒီးကူၣ်သ့ဝဲဒၣ်န့ၣ်လီၤ. ယွၤန့ၣ်အဲၣ်ပှၤဒိၣ်မး, လၢလံာ်စီဆှံအပူၤန့ၣ် ပကမၤလိဘၣ်တၢ် ယွၤအဲၣ်ပှၤဒ်လဲၣ်ဃီလဲၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါ ယွၤန့ၣ် အတ့လီၤပှၤ, ပဝဲဒၣ်နၤယၤသ့ၣ်တဖၣ်အံၤန့ၣ် အကဲဝဲဒၣ် ပှၤကညီ ဒီးပတအိၣ်ဒီးတၢ်လၢတၢ်ပှဲၤဘၣ်. မ့မ့ၢ်လၢယွၤတခီ အမ့ၢ်ဝဲဒၣ်ယွၤ ဒီးအိၣ်ဝဲဒၣ်ဒီးတၢ်လၢတၢ်ပှဲၤန့ၣ်လီၤ. တၢ်မၤလိတနွံညါအံၤဂ့ၤဒိၣ်မး, အိၣ်ဒီးပှၤတုၤလၢအကတၢၢ်န့ၣ်တက့ၢ်. ဂ့ၤလံ ခဲကနံၣ်အံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ, ခိၣ်တီန့ၣ်မ့ၢ်ဝဲ ဒိၣ်န့ၢ်အါန့ၢ်ဒံးမိၢ်အတၢ်အဲၣ်. တၢ်မၤလိစံးဝဲဒ်လဲၣ်ဃီလဲၣ်န့ၣ်, တၢ်အဲၣ်လၢအဒိၣ်ကတၢၢ်လၢအအိၣ်ဒီးပှၤကညီလၢအဝဲသ့ၣ်လဲၤခီဖျိဘၣ်ဝဲတဖၣ်န့ၣ်, ကမ့ၢ်မိၢ်ပၢ်အတၢ်အဲၣ်လၢဖိသ့ၣ်တဖၣ်အဂီၢ်န့ၣ်လီၤ. လံာ်စီဆှံသူတၢ်အဒိအတဲာ်လၢမိၢ်ပၢ်ဒီးဖိသ့ၣ်တဖၣ်အတၢ်ရ့လိာ်သး, ဒ်သိးကပာ်ဖျါထီၣ်ကစၢ်ယွၤအတၢ်သးကညီၤလၢအလီၤလိၢ်လီၤလးလၢအပှၤဂီၢ်မုၢ်အဂီၢ်, ပာ်ဖျါထီၣ်လၢကစၢ်ယွၤအတၢ်သးကညီၤအံၤ ဒိၣ်န့ၢ်ယိာ်န့ၢ်ဒံး ပှၤကညီအတၢ်လီၣ်ဖျါထီၣ် အတၢ်သူၣ်ဟူးသးဂဲၤအံၤန့ၣ်လီၤ. ဖဲဖဲအံၤပကကွၢ်ဃီၤလံာ်စီဆှံသၢဆၢ, တၢန့ၣ် စံးထီၣ်ပတြၢၤခိၣ် 103 ဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. ခံန့ၣ် ယၡါယၤခိၣ် 49 ဆၢဖိ 15, ပိာ်မုၣ်ကသးပ့ၤနီၣ်အဖိလၢအအီနုၢ်တုၤအတသးကညီၤဘၣ်အဒၢလီၤအဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ, ယတသးပ့ၤနီၣ်ဘၣ်နၤဘၣ်. ဒီးလၢသၢန့ၣ် ဝံယံးရမံယၤခိၣ် 31 ဆၢဖိ 20, အ့ဖရဲၣ်မ့ၢ်ယဖိခွါသးဘိဧါ, မ့ၢ်ဖိသၣ်လၢအဘၣ်ယသးဧါ. အဂ့ၢ်ဒ်အံၤ, လၢယကတိၤတၢ်ထီဒါအီၤအလီၢ်ခံန့ၣ် ယသ့ၣ်နီၣ်ထီၣ်က့ၤဒ်အီၤသပှၢ်တၢၢ်ဒံးလီၤ. မၤသးဒ်န့ၣ်ဒီးယသးအိၣ်အီၤလီၤ. ယကသးကညီၤအီၤသပှၢ်ပှၢ်, ယွၤစံးဝဲဒၣ်. ဒီးလံာ်စီဆှံထိၣ်သတြီၤဝဲဒၣ်ယွၤအတၢ်အဲၣ် ဒ်သိးဒီးမိၢ်ပၢ်အတၢ်အဲၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢမိၢ်ပၢ်ဟ့ၣ်လီၤအသးလၢဖိသ့ၣ်တဖၣ်အဂီၢ်န့ၣ်လီၤ. တုၤဒၣ်လဲာ်ဆၣ်ဖိကီၢ်ဖိလၢယွၤတ့လီၤသ့ၣ်တဖၣ်စ့ၢ်ကီး ပာ်ဖျါထီၣ်ဝဲဒၣ် တၢ်အဲၣ်လၢအဖိသ့ၣ်တဖၣ်အဖီခိၣ် ဒီးမ့ၢ်လိၣ်န့ၣ်ဒီး အဝဲသ့ၣ်တြီဝဲဒၣ် တၢ်အၢတၢ်သီလၢ ကဟဲဘၣ်အဖိသ့ၣ်တဖၣ်န့ၣ်လီၤ. တၢ်အဲၣ်တခါအံၤန့ၣ် ပာ်ဖျါထီၣ်ဝဲဒၣ်ယွၤအတၢ်အဲၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢတၢ်ဒဲးဘးအဃိန့ၣ်ဒီး ပှၤကညီအတၢ်အဲၣ်အံၤတလၢပှဲၤလၢၤဘၣ်. ဘၣ်ဆၣ်သနာ်က့န့ၣ် ယွၤန့ၣ်အဲၣ်ပှၤ တညိကွံာ်ပှၤဘၣ်. ပမ့ၢ်ကွၢ်လၢဝံယံးရမံယၤခိၣ် 31 ဆၢဖိ 20 န့ၣ်, ယွၤပာ်လုၢ်ပာ်ပှ့ၤပှၤ, ဒီးယွၤန့ၣ်သူၣ်ဖှံသးညီလၢပဝဲဒၣ်နၤယၤသ့ၣ်တဖၣ်အဖီခိၣ်, ဒီးယွၤပာ်ဖျါထီၣ်ဝဲဒၣ်အတၢ်သူၣ်ကညီၤသးကညီၤလၢ အဝဲဒၣ်သ့ၣ်တဖၣ်အဖီခိၣ်န့ၣ်လီၤ. ယွၤအပှၤဂီၢ်မုၢ်သ့ၣ်တဖၣ်တဒိကနၣ်အကလုၢ်ဘၣ်, ဘၣ်ဆၣ်သနာ်က့န့ၣ် ယွၤသးအိၣ်ဝဲသ့ၣ်, ပဝဲဒၣ်နၤယၤသ့ၣ်တဖၣ်စ့ၢ်ကီးမ့ၢ်ဝဲဒၣ်ယွၤအပှၤဂီၢ်မုၢ်လီၤ. ပှၤအံၣ်စရ့လးဖိလၢနီၢ်သးတကပၤလီၤ. ပတလၢတပှဲၤဘၣ်သနာ်က့န့ၣ် ယွၤန့ၣ်အဲၣ်ပှၤထီဘိလီၤ. တနံၤညါအံၤန့ၣ် တၢ်မၤလိဟ့ၣ်ပှၤတၢ်သံကွၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် လၢပဝဲဒၣ်တနီၤနီၤအဂီၢ် ပသ့ၣ်ညါကစၢ်ယွၤတၢ်အဲၣ်လၢပဂီၢ်အံၤ ဒ်သိးဒီးမိၢ်ပၢ်အတၢ်အဲၣ်လၢအမၤမုာ်ပသးဒိၣ်ဒိၣ်ယိာ်ယိာ်အံၤန့ၣ်လီၤ. ဘၣ်ဆၣ်ဒီးပှၤတနီၤနီၤန့ၣ် ခီဖျိလၢမိၢ်ပၢ်တအိၣ်ဘၣ်မ့ၢ်စ့, ခီဖျိလၢတပလၢၢ်ဘၣ်မိၢ်ပၢ်တၢ်အဲၣ်တၢ်ကွံဘၣ်မ့ၢ်စ့န့ၣ်ဒီး အဝဲသ့ၣ်တူၢ်လိာ်ဝဲဒၣ်တသ့ဘၣ်. လၢတၢ်န့ၣ်အဃိန့ၣ် တၢ်မၤလိဟ့ၣ်ပှၤတၢ်သံကွၢ်လၢအဂၤတဖျၢၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ကျဲလၢအဂၤသ့ၣ်တဖၣ်လၢကလီၣ်ဖျါထီၣ်ယွၤအတၢ်အဲၣ်တၢ်သးကညီၤအဂီၢ်န့ၣ် မ့ၢ်မနုၤလဲၣ်. ဂ့ၤလံ ခဲကဲပကလဲၤခိးဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ တၢ်အဲၣ်လၢပှ့ၤပူၤကဖုပူၤခဲလၢာ်. တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယွၤအတၢ်အဲၣ်အဒိၣ်ယိာ်လၢဂံၢ်ထီၣ်ဒွးထီၣ်တလၢၤဘၣ်န့ၣ် ဘၣ်တၢ်ထံၣ်န့ၢ်အီၤဖဲလံာ်ဟိၡ့အပူၤန့ၣ်လီၤ. ဖဲအံၤပကကွၢ်ဃီၤဟိၡ့ အခိၣ် 1 ဆၢဖိ 2 လဲၤန့ၢ်မါဘၣ်ဃးဒီးတၢ်မၤကမၣ်မုၣ်ကမၣ်ခွါဒီး ပှၤမၤကမၣ်မုၣ်ကမၣ်ခွါအဖိတဖၣ်တက့ၢ်. အဂ့ၢ်ဒ်အံၤ, ပှၤကီၢ်ဖိလဲၤသဒၣ်ယွၤသတးဒီး မၤကမၣ်မုၣ်ကမၣ်ခွါဒိၣ်မးလီၤ. တၢ်ကတိၤတခါအံၤန့ၣ် ယွၤမၢလီၤဝံဟိၡ့လၢကလဲၤအဲၣ်ဝဲဒၣ်ဃဲသဲမုၣ်န့ၣ်လီၤ. ဒ်သိးဒီးအကသ့ပာ်ဖျါဝဲဒၣ်အတၢ်အဲၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် အဝဲမၢလီၤဝဲဒၣ်ဝံဟိၡ့န့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ် ယွၤမၢလီၤဝံဟိၡ့တပတီၢ်ဘၣ်တပတီၢ် လၢဘၣ်ဃးဒီးအတၢ်ရ့လိာ်သးဒီးအမါန့ၣ်လီၤ. အအဲၣ်အမါထီၣ်ဖိ ဘၣ်ဆၣ်သနာ်က့န့ၣ် အမါန့ၣ် မၤကမၣ်အီၤ ဒီးက့ၤလဲၤဝဲဒၣ်ဆူပိာ်ခွါအဂုၤအဂၤသ့ၣ်တဖၣ်အအိၣ်န့ၣ်လီၤ. ဒီးယွၤမၢလီၤအီၤ ဒ်သိးဒီးကက့ၤကိးကဒါက့ၤအမါန့ၣ်လီၤ. က့ၤတူၢ်လိာ်ကဒါက့ၤအီၤန့ၣ်လီၤ. ဖဲန့ၣ် ယွၤအဲၣ်ဒိးတဲဘၣ်သးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ယွၤအဲၣ်အဝဲသ့ၣ်, ယွၤကဟုကယာ်အဝဲသ့ၣ်, ယွၤဆိၣ်ဂ့ၤအဝဲသ့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်လဲၤဘူၣ်ထီၣ်ဘါထီၣ်လၢကစၢ်လၢအဂုၤအဂၤသ့ၣ်တဖၣ်န့ၣ်လီၤ. အဝဲသ့ၣ်လဲၤဘူၣ်ထီၣ်ဘါထီၣ်ကစၢ်လၢအဂုၤအဂၤသ့ၣ်တဖၣ်နာ်က့န့ၣ် ယွၤတူၢ်လိာ်အဝဲသ့ၣ်ဒီး အဲၣ်ကဒါက့ၤအဝဲသ့ၣ်န့ၣ်လီၤ. တၢ်မၤလိအဲၣ်ဒိးဝဲဒၣ်လၢပကကွၢ်ဃီၤ ဟိၡ့ အခိၣ် 11 ဆၢဖိ 1 တုၤလၢ 9 ဖဲအံၤန့ၣ် ယကတဲတနီၤ ဒီးယကဖးယဲတနီၤ. ပမ့ၢ်ကွၢ်လၢအဆၢဖိ 1 န့ၣ် ယွၤကိးထီၣ်ပှၤအံၣ်စရ့လးလၢ အဲၤကူပတူးအပူၤလၢကုၢ်အလီၢ်န့ၣ်လီၤ. ဒ်သိးဒီးအဝဲသ့ၣ်တဖၣ် တဘူၣ်ထီၣ်ဘါထီၣ် ကစၢ်လၢအကမၣ်သ့ၣ်တဖၣ်အဂီၢ်န့ၣ်လီၤ. ဖဲန့ၣ် ယွၤကိးထီၣ်ပှၤအံၣ်စရ့လးဖိ ဒီးမိးဝဲဒၣ်လၢအစု, မိးဝဲဒၣ်လၢတၢ်အဲၣ်အပျံၤန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တတူၢ်လိာ်ဝဲဒၣ် ယွၤအတၢ်အဲၣ်ဘၣ်စံးတၢ်န့ၣ် လဲၤဘူၣ်ထီၣ်ဘါထီၣ်ကစၢ်အဂုၤအဂၤသ့ၣ်တဖၣ်, လဲၤပာ်ဂံၢ်ပာ်ဘါလၢပှၤကလုာ်အဂၤသ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ယွၤဟ့ၣ်ဝဲဒၣ်ကလုာ်အဂၤသ့ၣ်တဖၣ် ဒ်သိးဒီးကစံၣ်ညီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ယွၤဟ့ၣ်ဝဲဒၣ်အခွဲးလၢကလုာ်အဂၤသ့ၣ်တဖၣ်ကစံၣ်ညီၣ်ပှၤအံၣ်စရ့လးဖိအံၤန့ၣ် ပာ်ဖျါထီၣ်ဝဲဒၣ်လၢ ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ်ကဟးက့ၤကဒါဆူအအိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် နာ်က့ဒီးတဟးက့ၤကဒါဆူယွၤအအိၣ်ဘၣ်. ပမ့ၢ်ကွၢ်လၢအဆၢဖိ 8 ဒီး 9 န့ၣ်, အ့ဖြဲၣ်ဧၢ, ယကဟ့ၣ်လီၤကွံာ်နၤဒ်လဲၣ်. အံၣ်စရ့လးဧၢ, ယကဟ့ၣ်လီၤကွံာ်နၤဒ်လဲၣ်. ယကပာ်နၤဒ်အၤဒမးအသိးဒ်လဲၣ်. ယကပာ်လီၤနၤဒ်စဘိအံၤအသိးဒ်လဲၣ်. ယသးလဲလိာ်အသးလၢယပူၤ, ယသးကညီၤတၢ်န့ၣ်ကဲထီၣ်တပူၤဃီလီၤ. ယွၤဟ့ၣ်လီၤဝဲဒၣ်အပှၤဂီၢ်မုၢ်လၢပှၤဂၤအစုပူၤသ့ၣ်တဖၣ် ကမၤဝဲဒၣ်ဒ်န့ၣ်န့ၣ် အသးတတိၤဘၣ်. ဒီးပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူအံၤန့ၣ် တမၤမုာ်ဝဲဒၣ်ယွၤအသးဘၣ်. ဘၣ်ဒိဝဲဒၣ်ယွၤအဒွဲစံးတၢ်န့ၣ် ဘၣ်ဒိဝဲဒၣ်ယွၤအသူၣ်အသးအိၣ်လၢအကိာ်ပူၤသ့ၣ်တဖၣ်န့ၣ်လီၤ. ဒီးလၢအဆၢဖိ 9 န့ၣ်, ယတမၤဘၣ်ယသးထီၣ်အတၢ်သးကဲၤထီၣ်, ယတမၤဟးဂီၤဘၣ်အ့ဖြ့ၣ်ဘၣ်. အဂ့ၢ်ဒ်အံၤ, ယမ့ၢ်ကစၢ်, ဒီးတမ့ၢ်ဘၣ်ပှၤကညီဘၣ်. မ့ၢ်တၢ်စီဆှံတဂၤလၢနကျါလီၤ. ဒီးယတဟဲဘၣ်လၢယသးထီၣ်ဘၣ်. ပမ့ၢ်ကွၢ်လၢအဖီခိၣ်န့ၣ် ယွၤဒိလီၤဝဲဒၣ် ပၢ်လၢအကွၢ်ဝဲဒၣ်အဖိန့ၣ် ဒိလီၤဝဲဒၣ် ယွၤန့ၣ်ကွၢ်ဝဲဒၣ်ပှၤအံၣ်စရ့လးဖိ. လၢအဖီလာ်ကတၢၢ်အဆၢဖိ 9 အီၤဒ်န့ၣ်, ဖိမ့ၢ်တဒိကနၣ်ပၢ်ကလုၢ်ဘၣ်န့ၣ် ပၢ်စံၣ်ညီၣ်အဝဲသ့ၣ်, ပၢ်သ့ၣ်သ့ၣ်ကပာ်တီၢ်အဝဲသ့ၣ်. မ့မ့ၢ်လၢယွၤတဲဝဲဒၣ်ဒ်လဲၣ်ဃီလဲၣ်န့ၣ်, ယတမ့ၢ်ဘၣ်ပှၤကညီဘၣ်. ယမ့ၢ်တၢ်စီဆှံ, ယအဲၣ်နၤလၢတၢ်အဲၣ်အထူအယိာ်, ဒီးယတမၤဟးဂီၤနၤဘၣ်. ဒီးဖဲန့ၣ် ယွၤပာ်ဖျါထီၣ်အတၢ်အဲၣ်တၢ်ကွံဒိၣ်မးန့ၣ်လီၤ. တၢ်လၢအတမၤမုာ်ယွၤအသးဘၣ်န့ၣ် မ့ၢ်မနုၤလဲၣ်. တၢ်လၢအတမၤမုာ်ယွၤအသးဘၣ်န့ၣ် မ့ၢ်ဝဲဒၣ်တဒိကနၣ်ယွၤအကလုၢ်ဘၣ်န့ၣ်လီၤ. ကွၢ်ကဒါအံၤလၢပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူပူၤန့ၣ် တမ့ၢ်လၢယွၤပာ်တ့ၢ်အဝဲသ့ၣ်ဘၣ်, တမ့ၢ်လၢယွၤတပျးဝဲဒၣ်အစိကမီၤလၢအဝဲသ့ၣ်အမဲာ်ညါဘၣ်, တမ့ၢ်လၢယွၤတူၢ်လိာ်ကဒါက့ၤဖဲအဝဲသ့ၣ်မၤဝဲဒၣ်တၢ်ဒဲးဘးအခါန့ၣ်ဘၣ်. ယွၤမၤတၢ်သ့ၣ်တဖၣ်ခဲလၢာ်န့ၣ်လီၤ. ယွၤဆိၣ်ဂ့ၤအဝဲသ့ၣ်, ယွၤထုးထီၣ်အဝဲသ့ၣ်, ယွၤဆှၢအဝဲသ့ၣ်, ယွၤတူၢ်လိာ်ကဒါက့ၤအဝဲသ့ၣ် ဖဲအဝဲသ့ၣ်သ့ၣ်နီၣ်ပၢလီၤက့ၤအသးအခါန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အါဒၣ်တက့ၢ်န့ၣ် မၤဟးဂီၤဝဲဒၣ်ယွၤအသးန့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ် ဘၣ်ဃးဒီးကစၢ်ယွၤအတၢ်အဲၣ်န့ၣ် ထိၣ်ဝဲဒၣ်လၢတၢ်အဂုၤအဂၤ အါမံၤန့ၣ်လီၤ. မူအတၢ်အဲၣ်သ့ၣ်ထိၣ်ဝဲဒၣ်ယ့, ပၢ်အတၢ်အဲၣ်သ့ၣ်ထိၣ်သတြီၤဝဲဒၣ်စ့ၢ်. တၢစီၤပၤခိၣ် 3 အဆၢဖိ 26 န့ၣ် ဖဲန့ၣ် စီၤပၤစီၤၡလိၤမိၤစံၣ်ညီၣ်တၢ်လီၤ. အပာ်ဖျါဝဲဒၣ်မိၢ်ခံဂၤအဖိအိၣ်တဂၤစုာ်စုာ်, ဒီးလၢမုၢ်နၤခီန့ၣ် ခီဖျိလၢအဝဲတဂၤမ့ၢ်ကျံၤသံဘၣ်အဖိအဃိန့ၣ်ဒီး အဟံးဝဲဒၣ်ဖိလၢအမူတဂၤ လၢပိာ်မုၣ်လၢအဂၤတဂၤအအိၣ်ဒီးတဲဝဲဒၣ်လၢအဖိန့ၣ်လီၤ. တၢ်ဂ့ၢ်တခါအံၤလဲၤထီၣ်တုၤလၢစီၤပၤစီၤၡလိၤမိၤအအိၣ်, ဒ်သိးကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, ဒီးကသ့ၣ်ညါဝဲဒၣ်မိၢ်လၢအနီၢ်ကီၢ်တဂၤအတၢ်အဲၣ်န့ၣ်ဒီး, စီၤပၤစီၤၡလိၤမိၤစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဂ့ၤလံ, ခဲခဲအံၤ ယကဒီၣ်တဲာ်ဖိသၣ်လၢအမူတဂၤအံၤခံကုာ်, ဒီးကဟ့ၣ်လီၤနသုတဂၤတကုာ်, ဒီးမ့မ့ၢ်မိၢ်လၢတမ့ၢ်ဝဲဒၣ်ဖိတဂၤအမိၢ်ဘၣ်န့ၣ် တူၢ်လိာ်ဝဲဒၣ်. မ့မ့ၢ်လၢမိၢ်လၢအမ့ၢ်ဝဲဒၣ်ဖိတဂၤအံၤမိၢ်, ဒီးသ့ၣ်ညါဝဲဒၣ်လၢအဖိန့ၣ်မူဝဲ, ဒီးသ့ၣ်ညါဝဲဒၣ်လၢအဖိန့ၣ် ကဘၣ်တၢ်ဒီၣ်တဲာ်အီၤအဃိန့ၣ်ဒီး, လၢတၢ်အဲၣ်အပူၤန့ၣ် ဟ့ၣ်ဆူၣ်ဝဲဒၣ်အဖိ, ဒ်သိးဒီး စီၤပၤတမၢဝၤမၤသံဝဲဒၣ်ဖိသၣ်တဂၤအံၤဘၣ်အဂီၢ်န့ၣ်လီၤ. ဖဲန့ၣ် စီၤပၤစီၤၡလိၤမိၤသ့ၣ်ညါဝဲဒၣ်မိၢ်တၢ်အဲၣ်, ဒီးဟ့ၣ်လီၤဝဲဒၣ်ဖိလၢအမူတဂၤအံၤ လၢမိၢ်လၢအနီၢ်ကီၢ်တဂၤအံၤန့ၣ် အအိၣ်န့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢအံၤန့ၣ် တၢ်အဲၣ်လၢကဒိၣ်န့ၢ်မိၢ်တၢ်အဲၣ်ဒ် ပတထံၣ်န့ၢ်ဘၣ်. လၢတၢ်န့ၣ်အဃိန့ၣ် တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤတဂၤလၢ်လၢ်လၢအမ့ၢ်မိၢ်ပၢ်န့ၣ် ကသ့ၣ်ညါတၢ်မၤလိလၢတၢ်စံးကတိၤအီၤအဂ့ၢ်အံၤန့ၣ်လီၤ. တၢ်အဲၣ်လၢအဂၤလၢဟီၣ်ခိၣ်ချၢအံၤ ထိၣ်သတြီၤအီၤအံၤတန့ၢ်ဘၣ်. တၢ်အဲၣ်ဒိၣ်မး, ဘၣ်ဆၣ်သနာ်က့န့ၣ် ယွၤအတၢ်အဲၣ်န့ၣ် ဒိၣ်န့ၢ်ဒံးမိၢ်ပၢ်အတၢ်အဲၣ်အံၤန့ၣ်လီၤ. ဒီးဖဲအံၤန့ၣ် တၢ်မၤလိဟ့ၣ်ပှၤတၢ်သံကွၢ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်အံၤမၤစၢၤပှၤလၢကနၢ်ပၢၢ်ကစၢ်ယွၤအတၢ်အဲၣ်နီၢ်နီၢ်လၢပဂီၢ်အံၤ သ့ဝဲလၢကျဲဒ်လဲၣ်ဒီး, တၢ်လၢအမၤမုာ်ပှၤဒီးတၢ်လၢပကြၢးဟံးန့ၢ်န့ၣ် တၢ်နၢ်ပၢၢ်အံၤန့ၣ် မ့ၢ်မနုၤလဲၣ်. ယနာ်သပှၢ်ကတၢၢ်လၢပဟံးန့ၢ်တၢ်မၤလိလၢပူသ့ၣ်တဖၣ်အံၤ ကသ့ဝဲဒၣ်န့ၣ်လီၤ. ဒီးယနာ်လၢပကပလၢၢ်ဘၣ်ယွၤအတၢ်အဲၣ်လၢပဝဲဒၣ်နၤအံၤသ့ၣ်တဖၣ်အဖီခိၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ့မ့ၢ်မုၢ်သၢနံၤတနံၤအခိၣ်တီမ့ၢ်ဝဲဒၣ် ကစၢ်ခရံာ်အတၢ်အဲၣ်တၢ်သးကညီၤ. ပကစၢ်ယ့ၣ်ၡူးခရံာ်တဂၤအံၤ တၢ်အဲၣ်တၢ်သးကညီၤဒိၣ်ထဲလဲၣ်, ဒီးပသ့ၣ်ညါထဲလဲၣ်, ဒီးပှၤမ့ၢ်သံကွၢ်ပှၤဒီး ပကစံးဆၢဒ်လဲၣ်. ဒီးတနံၤညါအံၤဒီး ပမ့ၢ်ဝဲဒၣ်တၢ်မၤစၢၤတခါဒ်သိးပကနၢ်ပၢၢ်အါထီၣ်ကစၢ်ယ့ၣ်ၡူးခရံာ်တဂၤအံၤ တၢ်သးကညီၤပှၤန့ၣ်ဒိၣ်ထဲလဲၣ်. မ့ၢ်ဖးဖဲ 2 ကရံၣ်သူး ခိၣ် 1 အဆၢဖိ 3 န့ၣ် တၢ်သးကညီၤဒီးတၢ်မၤမုာ်ခဲလၢာ်အပၢ် ပကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢအသးကညီၤတၢ်, တၢ်သးကညီၤအပၢ်န့ၣ်လီၤ. မ့ၢ်ဖးလၢမးသဲခိၣ် 18 အဆၢဖိ 27 န့ၣ်, ကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတိာ်ကွံာ်အကမၣ်န့ၣ်လီၤ. ဖဲအံၤန့ၣ် ပူန့ၣ် တဘၣ်ဃးဝဲဒၣ်ဒီး ကစၢ်ယ့ၣ်ၡူးခရံာ်တဲပူတဖျၢၣ်, စီၤပၤအိၣ်တဂၤ, အပျဲၢ်အိၣ်တဂၤန့ၣ် အကမၣ်အိၣ်ဒီးအီၤတကလး, အကုၢ်တဂၤန့ၣ်ဒီး လီၤဝဲတန့ၢ်ဘၣ်. လီၤဝဲတန့ၢ်အဃိန့ၣ် ဃ့ကညးအီၤဒီး အကစၢ်န့ၣ်ပျၢ်တၢ်ကမၣ်, အကစၢ်န့ၣ်ဒိလီၤဝဲဒၣ်ကစၢ်ယွၤ, ကုၢ်န့ၣ်ဒိလီၤပှၤတၢ်ဒဲးဘးဖိလၢ ဖိဒ်ဒီနါယၤပှၤသ့ၣ်တဖၣ်, တုၤမ့ၢ်ပမ့ၢ်ဃ့ကညးကစၢ်ယွၤ တဲလီၤကျဲၤဒီးပတၢ်သရူးတၢ်ကမၣ်သ့ၣ်တဖၣ်ဒီး အဝဲဒၣ်ကသးကညီၤပှၤ ဒီးကပျၢ်ပတၢ်ကမၣ်န့ၣ်လီၤ. တၢ်ကမၣ်အံၤပတလိၣ်လီၤလၢၤယံၤဘၣ်. ဒီးပမ့ၢ်ဖးဖဲလူၤကၣ်ခိၣ် 10 ဆၢဖိ 33 န့ၣ်, မ့ၢ်ပှၤၡၤမရံဖိတဂၤန့ၣ်လဲၤတၢ်ဒီး တုၤဝဲလၢအအိၣ်, ဒီးထံၣ်အီၤ, ဒီးသးကညီၤအီၤ. ဖဲန့ၣ်ပှၤၡၤမရံဖိပူဒီးပသ့ၣ်ညါ, ပှၤၡၤမရံဖိတဂၤန့ၣ်ဒိလီၤဝဲဒၣ်ကစၢ်ယ့ၣ်ၡူးခရံာ်, ထံၣ်ဝဲဒၣ်ပှၤတဂၤလၢ တၢ်ဟုၣ်တၢ်ဘျၣ်ဒိအီၤတီၢ်အီၤတဂၤန့ၣ်ဒီး ထံၣ်ဝဲဘျီသးကညီၤ. ဖဲန့ၣ်ကစၢ်ယ့ၣ်ၡူးခရံာ်န့ၣ် သးကညီၤတၢ်ဒ်န့ၣ်, ပှၤလၢပှၤပဲတ့ၢ်ကွံာ်သ့ၣ်တဖၣ်န့ၣ် အဝဲသးကညီၤဝဲ, ပှၤတသးကညီၤဘၣ်လၢအဝဲသးကညီၤဝဲ, ဒီးမၤဂ့ၤဝဲ မၤဘျါဝဲ, အဝဲန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်သးကညီၤဖဲန့ၣ်လီၤ. ဒီးပမ့ၢ်ဖးလၢလူၤကၣ်ခိၣ် 15 အဆၢဖိ 20 န့ၣ်, ဒီးဂဲၤဆၢထၢၣ်က့ၤက့ၤဝဲဆူအပၢ်အအိၣ်, ဒီးအိၣ်ယံာ်ဒံးစီၤစုၤယံာ်, ဒီးအပၢ်ထံၣ်အီၤဒီးသးအိၣ်အီၤ, ဒီးလဲၤဃ့ၢ်ဖိးဝဲအကိာ်ဒီးနၢမူအီၤ. ဖဲန့ၣ်ပူဖျၢၣ်န့ၣ်မ့ၢ်ဝဲဒၣ် ပာ်ဖျါဝဲဒၣ်ကစၢ်ယ့ၣ်ၡူးခရံာ်အတၢ်အဲၣ်အတၢ်သးကညီၤန့ၣ်လီၤ. ဖိသဒါတဂၤန့ၣ် ဟဲက့ၤဆူအပၢ်အအိၣ်န့ၣ် အပၢ်န့ၣ်ခိးကွၢ်လၢ်ကျဲ ဒီးထံၣ်အီၤဘျီန့ၣ် လဲၤဃ့ၢ်ဝဲ, ဖိးဟုဝဲ, ဒီးနၢမူဝဲန့ၣ်မ့ၢ်ဝဲဒၣ် ပၢ်တဂၤအတၢ်မၤ, ပၢ်တဂၤဒိလီၤဝဲကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ် အဲၣ်ပှၤတၢ်ဒဲးဘးဖိလၢပီၢ်ယၢ်လီၤကွံာ်အသးသ့ၣ်တဖၣ်, အဝဲန့ၣ်ပၢ်တၢ်အဲၣ် ဒီးယွၤတၢ်အဲၣ်ပှၤ ဒိၣ်ထဲန့ၣ်. ပမ့ၢ်ဖးဖဲမးသဲခိၣ် 14, 14 န့ၣ်, ယ့ၣ်ၡူးဟးထီၣ်ဒီးထံၣ်ပှၤဂီၢ်မုၢ်ဖးဒိၣ်ဒီးအသးအိၣ်အီၤ, မၤဘျါက့ၤပှၤဘၣ်ဆူးဘၣ်ဆါတဖၣ်. ဖဲန့ၣ်ကစၢ်ယ့ၣ်ၡူးခရံာ်န့ၣ် ထံၣ်ပှၤဂီၢ်မုၢ်န့ၣ်သးအိၣ်, ဘၣ်မနုၤသးအိၣ်လဲၣ်န့ၣ် ပှၤသ့ၣ်တဖၣ်န့ၣ် ပှဲၤဒၣ်တၢ်ဆူးတၢ်ဆါသ့ၣ်တဖၣ်အဃိန့ၣ်ဒီး ထံၣ်ဝဲဒၣ်တၢ်ကီတၢ်ခဲဘျီန့ၣ် သးအိၣ်ဝဲ, သးကညီၤဝဲ, ဒီးမၤဘျါက့ၤဝဲခဲလၢာ်လီၤ. တပျဲက့ၤဝဲခီလီနီတဂၤဘၣ်, ဒီးတသးကညီၤဘၣ်ဒီးတအိၣ်နီတဂၤယံၤဘၣ်. ဒီးမ့ၢ်ဖးဝဲမၢ်ကူးခိၣ် 1:14 န့ၣ်, ဒ်စီၤယိၤဟၣ်ဘၣ်တၢ်ဟ့ၣ်လီၤကွံာ်အလီၢ်ခံန့ၣ် ယ့ၣ်ၡူးဟဲဆူကၤလံၤလါဒီးစံၣ်တဲၤတဲလီၤယွၤအဘီအမုၢ်တၢ်သးခုကစီၣ်. ကစၢ်ယ့ၣ်ၡူးခရံာ်န့ၣ်အဲၣ်ဒၣ် ဒီးအဲၣ်ဒိးလၢပှၤပူၤဖျဲး ပှၤန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိန့ၣ်ဟဲစိာ်န့ၢ်ပှၤ တၢ်သးခုအကစီၣ်န့ၣ်လီၤ. ဒီးပမ့ၢ်ကွၢ်ဖဲအဂၤတခါန့ၣ် လူၤကၣ် 7:23 န့ၣ်, ဒီးကစၢ်ထံဖိမုၣ် ဒီးသးကညီၤအီၤဒီးစံးဘၣ်အီၤ, ဟီၣ်တဂ့ၤ. ပူဝဲန့ၣ်ဘၣ်ဃးဝဲဒၣ်ဒီး မုၣ်ကမဲတဂၤ ဖိခွါအိၣ်တဂၤ, ဖိခွါအိၣ်တဂၤန့ၣ်သံ, တုၤမ့ၢ်ကစၢ်ယ့ၣ်ၡူးခရံာ်ထံၣ်အီၤဘျီဒီး ကစၢ်ယ့ၣ်ၡူးခရံာ်တဲမုၣ်ကမဲတဂၤန့ၣ် ဟီၣ်တဂ့ၤဒီး ကစၢ်ယ့ၣ်ၡူးခရံာ်န့ၣ် ထံၣ်ဝဲဒီးသးကညီၤဝဲ, တူၢ်ဘၣ်ခီၣ်ဘၣ်တၢ်ဒီးအီၤ, ဒီးမၤဘျါက့ၤဝဲအဖိခွါ, ဒီးဟ့ၣ်လီၤကဒါက့ၤဆူအမိၢ်လီၤ. အဝဲန့ၣ် မ့ၢ်ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤ, အတၢ်သးကညီၤပှၤ, ဒီးအတၢ်မၤဂ့ၤပှၤ. အဃိန့ၣ် မ့မ့ၢ်ကစၢ်ယ့ၣ်ၡူးခရံာ်တဲဖဲဂၤ မးသဲ 23:27 န့ၣ် ပှၤကွဲးလံာ်ဒီးပှၤဖၤရံၤၡဲ ပှၤလီတၢ်ဖိသ့ၣ်ဧၢ သုကဘၣ်အဖှီၣ်လီၤ. ဖဲအံၤန့ၣ် ပှၤလၢဘၣ်အဖှီၣ်န့ၣ် မ့ၢ်ပှၤဖၤရံၤၡဲသ့ၣ်တဖၣ်, ပှၤတကျါန့ၣ်ဒုးဒီး ကုခိၣ်န့ၣ်ဒုးဂ့ၤ, အပူၤန့ၣ်ဒုးတဂ့ၤဘၣ်. မ့မ့ၢ်ပကစၢ်ယ့ၣ်ၡူးခရံာ်န့ၣ် အပူၤဂ့ၤအချၢဂ့ၤခဲလၢာ်လီၤ. နီၢ်ခိနီၢ်သးဂ့ၤခံမံၤခံကထၢလၢာ်. အပျဲၢ်အဘီၣ်အပှၤကလုာ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ သူၣ်အၢသးအၢသနာ်က့သ့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်သးအိၣ်ဒံး, တဲဒၣ် ဒ်စီၤမိၣ်ပှၢ်ဒုးအိၣ်ဖှိၣ်အဖိအလံၤလၢအဒံးစ့အသိးန့ၣ်, တၢ်မိၣ်ဒုးအိၣ်ဖှိၣ်ဘၣ်ယသးလၢ နဖိတဖၣ်အဘျီဆံးအါလဲၣ်. အဖိသ့ၣ်တဖၣ်န့ၣ် မ့ၢ်ဂ့ၢ်လိာ်အီၤ မ့ၢ်တနာ်ဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်သးအိၣ်. အဃိန့ၣ် ပဝဲကိးဂၤဒဲးစ့ၢ်ကီး ကစၢ်ယ့ၣ်ၡူးခရံာ်န့ၣ်သးအိၣ်ပှၤ, အဲၣ်ဒိးမၤထူၣ်ဖျဲးက့ၤပှၤလၢကုၢ်လီၤ, အဲၣ်ဒိးတူၢ်လိာ်က့ၤပှၤ ဒီးခိးကွၢ်လၢပခိၣ်န့ၣ်လီၤ. အဃိန့ၣ်ဒီး ပကသူၣ်အိၣ်သးအိၣ်ဃၣ်လိာ်က့ၤပသးဆူကစၢ်ယွၤအအိၣ်ဖဲအတၢ်သးကညီၤအိၣ်ဒံးအဖၢမုၢ်န့ၣ် ကိးဂၤဒဲးတက့ၢ်. တၢ်ဘျုးလီၤ. နာ်က့လံ ခဲပတုာ်ဃီၤဆူမုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤတၢ်မၤလိအခိၣ်တီန့ၣ် နတဲဝဲဒ်လဲၣ်န့ၣ်, ယွၤမ့ၢ်ပှၤအသးက့ၣ်တဂၤ, ပကက့ၤထိၣ်သတြီၤဒီးလံာ်စီဆှံ ဖဲယဲၢ်မိၤၡ့ ခိၣ် 4 ဆၢဖိ 31 န့ၣ်, အဂ့ၢ်ဒ်အံၤ, ယွၤနကစၢ်မ့ၢ်ကစၢ်လၢအသးကညီၤတၢ်တဂၤ, တလဲၤသဒၣ်ဘၣ်နၤဘၣ်, ဒီးတမၤဟးဂီၤဘၣ်နၤဘၣ်, ဒီးတသးပ့ၤနီၣ်ဘၣ်နပၢ်တဖၣ်အတၢ်အၢၣ်လီၤအီလီၤလၢအဆိတၢ်ဒီးအီၤဘၣ်. ပမ့ၢ်ကွၢ်လၢလံာ်စီဆှံဆၢဖိဝဲအံၤဒ်နီၤ, ဖျါလၢယွၤန့ၣ် အတသးက့ၣ်တၢ်ဘၣ်နီၤ. ဖျါလၢယွၤန့ၣ် သူၣ်ကညီၤသးကညီၤတၢ်, ဒီးအဲၣ်ဒၣ်ကွံတၢ်, အတသးပ့ၤနီၣ်နၤဘၣ်. ဒီးပမ့ၢ်က့ၤထိၣ်သတြီၤလၢယဲၢ်မိၤၡ့ ခိၣ် 4 ဆၢဖိ 24 ဒီးတဲဝဲဒ်လဲၣ်, အဂ့ၢ်ဒ်အံၤ, ယွၤပကစၢ်န့ၣ် မ့ၢ်အူအီၣ်တၢ်လီၤ. မ့ၢ်ကစၢ်လၢအသးက့ၣ်တၢ်တဂၤလီၤ. လံာ်စီဆှံဆၢဖိလၢခါအီၤဒ်န့ၣ် ပာ်ဖျါဝဲဒၣ်လၢမနုၤလဲၣ်, ယွၤန့ၣ် အသးက့ၣ်တၢ်လီၤ. ဒီးယဲၢ်မိၤၡ့ ခိၣ် 6 ဆၢဖိ 15 ဒီးတဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ယွၤနကစၢ်န့ၣ် မ့ၢ်ကစၢ်လၢအသးက့ၣ်တၢ်တဂၤလၢသုကျါ, ယွၤနကစၢ်အသးထီၣ်ကကဲၤထီၣ်ဘၣ်ဖုးနၤ, ဒီးကမၤဟးဂီၤဘၣ်ဖုးနၤလၢဟီၣ်ခိၣ်ချၢလီၤ. လံာ်စီဆှံဝဲဒီးပာ်ဖျါဝဲဒၣ်ကဒီးလၢမနုၤန့ၣ်, ယွၤလၢအသးက့ၣ်တၢ်နီၤ. ဖဲအံၤဟီဒ်န့ၣ် အသးက့ၣ်တၢ်ခီဖျိဟီဒ်န့ၣ် တၢ်ကမၤသးအိၣ်တခါနီၤ တဲဝဲဒ်န့ၣ်နီၤ, အသးထီၣ်ကကဲၤထီၣ်ဘၣ်ဖုးနၤ ဒီးကမၤဟးဂီၤဘၣ်ဖုးနၤလၢဟီၣ်ခိၣ်ချၢလီၤ တဲဝဲဒၣ်နီၤ. တၢ်ဂ့ၢ်ဒ်ကဘၣ်အိၣ်ဝဲဒၣ်လၢ ယွၤန့ၣ် ဘၣ်မနုၤဃိအဘၣ်သးက့ၣ်တၢ်လဲၣ်, ဘၣ်မနုၤဃိ အဘၣ်သးဟဲထီၣ်တၢ်လဲၣ်, ဘၣ်မနုၤဃိအကမၤဟးဂီၤတၢ်လဲၣ်နီၤ, တၢ်ကဘၣ်အိၣ်တမံၤမံၤတၢ်ဃီနီၤ. ဒီးယိၤၡူ ခိၣ် 24 ဆၢဖိ 19 န့ၣ် တဲဝဲဒ်လဲၣ်, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, သုမၤယွၤအတၢ်တကဲဘၣ်. အဂ့ၢ်ဒ်အံၤ, မ့ၢ်ကစၢ်အစီဆှံ, ကစၢ်အသးက့ၣ်တၢ်လီၤ. တပျၢ်ဘၣ်သုတၢ်ကမၣ်ဒီးသုတၢ်ဒဲးဘးဘၣ်. ဖျါဝဲလၢပှၤအံၣ်စရ့လးဖိအံၤမၤကမၣ်ယွၤ မၤယွၤတၢ်မၤတကဲဘၣ်, ဒီးပိာ်ဝဲဒၣ်ကစၢ်အဂုၤအဂၤခံ, ဒီးဃၣ်ဒူၣ်ချၢအသးဒီးယွၤ, လၢတၢ်န့ၣ်အဃိသတးဒီး ယွၤန့ၣ်သးဟဲထီၣ်ဘၣ်သုဝဲသ့ၣ်ဒီး သးက့ၣ်ဘၣ်သုဝဲသ့ၣ် တပျၢ်သုဝဲသ့ၣ်အတၢ်ကမၣ်ဘၣ်န့ၣ်လီၤ. ဒီးဝံနၢ်ဟူ ခိၣ် 1 ဆၢဖိ 2 တဲဝဲစ့ၢ်, ယွၤအသးဆူၣ်, ဒီးမ့ၢ်ကစၢ်လၢအမၤဆၢတၢ်အၢလီၤ. ယွၤမၤဆၢတၢ်အၢ, ဒီးမ့ၢ်တၢ်သးထီၣ်အကစၢ်လီၤ. ယွၤမၤဆၢတၢ်လၢအဒုၣ်အဒါ, ပာ်အသးထီၣ်လၢအဒုၣ်အဒါအလိၤလီၤ. ယွၤစ့ၢ်ကီး မၤဆၢတၢ်အၢသ့စ့ၢ်ကီးလၢအဒုၣ်အဒါအဖီခိၣ်န့ၣ်လီၤ. ဒီးလံာ်စီဆှံအဆၢဖိသ့ၣ်တဖၣ်အံၤနီၤ ပာ်ဖျါထီၣ်ဝဲနီၤ ယွၤအလုၢ်အလၢ်သကဲးပဝးတဖၣ်အံၤ လၢအသးက့ၣ်တၢ်တဂၤန့ၣ်လီၤ. ဒီးတၢ်သံကွၢ်အီၤဒုးတဲပှၤလၢယွၤမ့ၢ်ပှၤအသးက့ၣ်တဂၤဧါနီၤ, ဖျါဝဲလၢမ့ၢ်လီၤ, ယွၤန့ၣ်အသးက့ၣ်တၢ်လီၤ. ဘၣ်ဆၣ်သနာ်က့ဒီး 1 ကရံၣ်သူး ခိၣ် 13 ဆၢဖိ 4 န့ၣ် တဲဝဲပှၤဒ်လဲၣ်န့ၣ်, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်. ယွၤမ့ၢ်တၢ်အဲၣ်တၢ်ကွံလီၤ. ဒီးတၢ်အဲၣ်တၢ်ကွံန့ၣ် ဝံသးစူၤတၢ်ဃဲးဃဲးန့ၣ်လီၤ. ဒီးပထံၣ်ဘၣ်လၢတၢ်အဲၣ်တၢ်ကွံတသးက့ၣ်တၢ်ဘၣ်နီၤ, လၢကျဲဒ်လဲၣ် လံာ်စီဆှံပာ်ဖျါထီၣ်ဝဲဒၣ်လၢယွၤန့ၣ်အသးက့ၣ်တၢ်လီၤ. တၢ်ဂ့ၢ်တၢ်ကျိၤဒုးကဘၣ်အိၣ်ဝဲဒၣ်လီၤ. ပကဃုသ့ၣ်ညါလီၤ. ဒီးတဲဝဲဒ်လဲၣ်န့ၣ်, ပကထံၣ်နီၤလၢ 2 ကရံၣ်သူး အခိၣ် 11 ဆၢဖိ 2 န့ၣ်, အဂ့ၢ်ဒ်အံၤ, ယသးက့ၣ်သုလၢတၢ်သးက့ၣ်ဘၣ်ဃးဒီးယွၤလီၤ. အဂ့ၢ်ဒ်အံၤ, ယဒုးအဲၣ်တီသုဒီးပှၤတဂၤ, ဒ်သိးယကပာ်သုလၢမုၣ်ကနီၤစီဆှံလၢခရံာ်အမဲာ်ညါလီၤ. စီၤပီလူးအသးက့ၣ်ဘၣ်ဝဲဒၣ် ပှၤကရံၣ်သူးဖိ, ဘၣ်ဆၣ်က့ အတၢ်သးက့ၣ်အီၤဒုးဘၣ်ဃးဒီးယွၤ, ဖျါဝဲလၢပှၤကရံၣ်သူးဖိသ့ၣ်တဖၣ်အံၤ တအိၣ်စီဆှံသးလၢခရံာ်အမဲာ်ညါဘၣ်န့ၣ်လီၤ. အဃိ စီၤပီလူးန့ၣ် သးက့ၣ်ဘၣ်သုဝဲသ့ၣ်ဒီးက့ၤတဲဘၣ်လီၤက့ၤသုဝဲသ့ၣ် ဒ်သိးဒီးသုဝဲသ့ၣ်ကအိၣ်တီအိၣ်လိၤအိၣ်စီဆှံလၢယွၤအမဲာ်ညါန့ၣ်လီၤ. စံးထီၣ်ပတြၢၤအခိၣ် 78 ဆၢဖိ 58 န့ၣ်, ဒီးမၤသးထီၣ်ယွၤလၢအလီၢ်ထီၣ်ထီတဖၣ်, ဒီးမၤသးက့ၣ်အီၤလၢအတၢ်ဂီၤတၢ်ဖီၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢသုဝဲသ့ၣ်ကဘၣ်ဘူၣ်ထီၣ်ဘါထီၣ်ကစၢ်ယွၤအလီၢ်န့ၣ် သုဝဲသ့ၣ်ဘါထီၣ်ဝဲဒၣ်တၢ်ဂီၤတၢ်ဖီၣ် လၢတဲတသ့ ဟူးတသ့ ဂဲၤတသ့ဘၣ်တခါအံၤန့ၣ်, မ့ၢ်န့ၣ် ယွၤသးက့ၣ်ဘၣ်သုဝဲသ့ၣ်န့ၣ်လီၤ. ယွၤတၢ်သးက့ၣ်န့ၣ် တၢ်သးက့ၣ်လၢအဘျၢ, တၢ်သးက့ၣ်လၢအတီ, ဘၣ်မနုၤဃိလဲၣ်, ယွၤထုးထီၣ်ဝဲဒၣ်ပှၤအံၣ်စရ့လးဖိလၢကီၢ်အဲၤကူပတူးပူၤ, ဒီးဃုထၢသုဝဲသ့ၣ်လၢကကဲဝဲဒၣ် ပှၤကလုာ်စီဆှံလၢယွၤအဂီၢ်န့ၣ်လီၤ. ဒီးတုၤမ့ၢ်သုဝဲသ့ၣ်ဃၣ်ဒိၣ်ချၢအသးဒီး ယွၤသ့ၣ်ညါဝဲလၢသုဝဲသ့ၣ်န့ၣ်ကျဲကမၣ်ဒီးသုဝဲသ့ၣ်ကတုၤလၢတၢ်ဟးဂူာ်ဟးဂီၤန့ၣ်လီၤ. ဒီးယွၤအဲၣ်ဘၣ်သုဝဲသ့ၣ် ဒ်သိးဒီး သုဝဲသ့ၣ်ကဃၣ်လိာ်က့ၤသး ပူၤဖျဲးဒီးမ့ၢ်လဲၣ် တၢ်အၢတၢ်သီ တၢ်သံတၢ်ပှၢ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်ဝဲစ့ၢ်ကီး ပှၤအံၣ်စရ့လးဖိကျဲက့ၣ်တက့ၢ်ဂၤန့ၣ်နီၤ, ထံၣ်လၢဝံယဟိၤၡ့ မ့ၢ်ညါနီၤ 1, 2, 3 ပူၤန့ၣ်နီၤ, ဝံယွၤမၢဝံယဟိၤၡ့လဲၤဟံးန့ၢ်အမါလၢမ့ၢ်လဲၣ် ပှၤဃဲသဲမုၣ်, ဒီးဒ်ပသ့ၣ်ညါအသိး ပှၤဃဲသဲမုၣ်ဒ်မ့ၢ်လဲၣ် အဝၤတအိၣ်ဘၣ်, အဲၣ်ဘၢဖိအဲၣ်ဘၢမါအါ, ပှၤအံၣ်စရ့လးဖိန့ၣ် အဲၣ်ဘၢယွၤ ခီဖျိလၢအဘူၣ်ထီၣ်ဘါထီၣ်ဝဲဒၣ်ကစၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဒီးပမ့ၢ်က့ၤထိၣ်သတြီၤက့ၤဝဲလၢဝံယံးရမံယၤအပူၤစ့ၢ်ကီးနီၤ, ပာ်ဖျါဝဲဒၣ်လၢယွၤန့ၣ် ဃၣ်ဒိၣ်ချၢက့ၤအသးလၢအတၢ်သးထီၣ် အဲၣ်ဘၣ်က့ၤဝဲဒၣ်ပှၤအံၣ်စရ့လးဖိ, ဒီးအဝဲသးလီၤကပုာ် အဝဲအဲၣ်ဒံးဝဲဒၣ်ပှၤအံၣ်စရ့လးဖိန့ၣ်လီၤ. အဝဲန့ၣ်ယွၤအတၢ်သးက့ၣ်, ယွၤအတၢ်သးက့ၣ်န့ၣ် သးက့ၣ်ဘၣ်ပှၤလၢအဃၣ်ဒိၣ်ချၢအသး, အဲၣ်ဒိးလၢသုဝဲသ့ၣ်န့ၣ်ကပူၤဖျဲး ဒီးကတုၤလၢတၢ်အုၣ်က့ၤခီၣ်က့ၤ, ဒီးတစုဃီန့ၣ် အဝဲပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံလၢလၢပှဲၤပှဲၤန့ၣ်လီၤ. အဃိ ပဝဲဒၣ်နၤယၤပှၤဒ်ပကဲပှၤခရံာ်ဖိအသိး, ပအဲၣ်ယွၤ, ပအဲၣ်ခရံာ်, ဒီးပကဘၣ်အိၣ်တီအိၣ်လိၤဒီးယွၤဒီးခရံာ်န့ၣ်လီၤ. ပမ့ၢ်ဃၣ်ဒိၣ်ချၢပသး, ဒီးပမ့ၢ်လူၤပိာ်ထွဲက့ၤကစၢ်အဂုၤအဂၤခံဒီး ယွၤန့ၣ်ကသးက့ၣ်ဘၣ်ပှၤဒီးပျၢ်ပတၢ်ကမၣ်တကဲစ့ၢ်ကီးဘၣ်န့ၣ်လီၤ. အဃိသတးဒီး မ်ပကပာ်သူၣ်ပာ်သး အိၣ်မူမၤဘၣ်က့ၤယွၤအသး, ဒီးယွၤန့ၣ်ကတူၢ်လိာ်က့ၤပှၤထီဘိန့ၣ်လီၤ. ယနာ်လၢမုၢ်လွံၢ်နံၤတၢ်မၤလိ ဘၣ်ဃးလၢယွၤမ့ၢ်ပှၤအသးက့ၣ်တဂၤန့ၣ်, ယနာ်လၢသုကနၢ်ပၢၢ်အဂ့ၢ်အကျိၤန့ၣ်လီၤ. မ်ယွၤကဆိၣ်ဂ့ၤဘၣ်သု ဒီးဆိၣ်ဂ့ၤဘၣ်အကလုၢ်ကထါန့ၣ်တက့ၢ်. တၢ်ဘျုး ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် တၢ်သးကညီၤတၢ် ဒီးတၢ်အဲၣ်တၢ်ကွံတၢ်. လံာ်စီဆှံခိၣ်တီလၢဟ့ၣ်လီၤပှၤန့ၣ် မ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 13 အဆၢဖိ 4 တုၤလၢ 8, ဘၣ်ဃးဝဲဒၣ်ဒီးတၢ်အဲၣ်တၢ်ကွံန့ၣ်လီၤ. ပသ့ၣ်ညါဝဲဒၣ်လၢယွၤလၢပဘူၣ်လီၢ်ဘါလီၢ်တဂၤအံၤ, ဒီးယွၤလၢအိၣ်လံာ်စီဆှံပူၤတဂၤအံၤ မ့ၢ်ယွၤတဂၤလၢအသးကညီၤတၢ် ဒီးအဲၣ်တၢ်ဒိၣ်မးတဂၤလီၤ. ဒီးပသ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်စ့ၢ်ကီးဟဲပျးဝဲလၢပၢ်တဂၤအတၢ်အဲၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲဝံယၡါယၤ 63 အဆၢဖိ 9 ဒီးဧ့ၤဘြံၤအဆၢဒိၣ် 4 အဆၢဖိ 15 န့ၣ်, ကစၢ်ယွၤန့ၣ် အသးကညီၤဝဲဖဲပလီၤဘၣ်တၢ်ကီတၢ်ခဲအဆၢကတီၢ်ခါန့ၣ်လီၤ. ဒီးပမ့ၢ်ကွၢ်ကဒါက့ၤဖဲ လူၤကၣ်အဆၢဒိၣ် 19 အဆၢဖိ 41 န့ၣ် ပထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ် အမဲာ်ထံလီၤဖဲအကွၢ်လီၤဝဲဒၣ် ဝ့ၢ်ယရူၤၡလ့ၣ် ဒီးအသ့ၣ်ညါဝဲဒၣ်လၢ အပှၤဂီၢ်မုၢ်သ့ၣ်တဖၣ်ကလီၤဘၣ်တၢ်ကီတၢ်ခဲအခါန့ၣ်လီၤ. ဒီးပထံၣ်ဝဲဒၣ်လၢယွၤတဂၤအံၤ အသးအုးဒီးပှၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ကဒါက့ၤလၢ မးသဲအဆၢဒိၣ် 9 အဆၢဖိ 36 န့ၣ် ကစၢ်ယ့ၣ်ၡူးခရံာ်န့ၣ် သးအိၣ်ဝဲဒၣ်ပှၤဂီၢ်မုၢ် ဖဲအပှၤဂီၢ်မုၢ်သ့ၣ်တဖၣ်အကစၢ်တအိၣ်ဘၣ်အခါန့ၣ်လီၤ. အဃိန့ၣ် ပထံၣ်ဝဲဒၣ်လၢယွၤလၢပဘူၣ်ထီၣ်ဘါလီၢ်တဂၤအံၤ ဒီး ကစၢ်ယ့ၣ်ၡူးခရံာ် ဖဲအိၣ်မူလၢဟီၣ်ခိၣ်ခါအံၤ ပျးပှၤသ့ၣ်တဖၣ်အံၤ ပထံၣ်ဝဲဒၣ်လၢ ယွၤလၢပဘူၣ်ထီၣ်ဘါလီၢ်တဂၤအသးကညီၤပှၤ ဒီးအသးအိၣ်ပှၤ ဒီးအကမၤမုာ်လီၤက့ၤပသူၣ်ပသး ဒီးအဝဲအဲၣ်ဒိးဒိကနၣ်ပတၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အဲၣ်တၢ်ကွံလၢ ယွၤတဂၤပာ်ဖျါလီၤဝဲစ့ၢ်ကီး ပဝဲစ့ၢ်ကီး ပကြၢးမၤဝဲစ့ၢ်ကီးန့ၣ်လီၤ. ဖဲလံာ်စီဆှံခိၣ်တီ ဖဲတၢ်မၤလိခိၣ်တီဟ့ၣ်လီၤပှၤလၢ 1 ကရံၣ်သူး အဆၢဒိၣ် 13 အဆၢဖိ 4 တုၤလၢ 8 န့ၣ် ယကဖးန့ၢ်သုတဆၢနီၤ. 1 ကရံၣ်သူး အဆၢဒိၣ် 13 အဆၢဖိ 4, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်. ပမ့ၢ်ကွၢ်က့ၤဖဲအံၤ ပမ့ၢ်စဲးဖး ဖဲ 1 ကရံၣ်သူး အဆၢဒိၣ် 13 အံၤ တၢ်အဲၣ်တၢ်ကွံတခါအံၤနီၤ, ပအဲၣ်ဒိးမၤလၢပှၤဃၣ်ဃၢၤကအဲၣ်ပှၤဒ်အံၤ ကရ့ပှၤဒ်အံၤ, ဘၣ်ဆၣ်သနာ်က့ တၢ်သံကွၢ်ဃီန့ၣ် မ့ၢ်တၢ်သ့ၣ်တဖၣ်အံၤပမၤအီၤလၢပတၢ်အိၣ်မူပူၤတဘျီဘျီစ့ၢ်ကီးဧါနီၤ, ပကြၢးမၤစ့ၢ်ကီးန့ၣ်လီၤ. ဒီးပကမ့ၢ်ကွၢ်က့ၤန့ၣ် ဖးကိးညါနီၤ ပကမၤအဂီၢ်န့ၣ် ပမၤလၢပကစၢ်ဒီးပမၤတန့ၢ်ဘၣ်နီၤ, ပကအဲၣ်ဒၣ်တဘိယူၢ်ဃီ ပတဘၣ်သးက့တၢ်ဘၣ် ပတဘၣ်သးဒိၣ်ထီၣ်တၢ်ဘၣ်, ပတဘၣ်အဲၣ်လီၤပသးဘၣ်, ဘၣ်မနုၤဃိလဲၣ်န့ၣ် ပအိၣ်လၢဟီၣ်ခိၣ်တဘ့ၣ်န့ၣ် ပအိၣ်ဒီးတၢ်သးက့တၢ်သးကါ ပအိၣ်ဒီးတၢ်အဲၣ်လီၤသး တၢ်ပာ်ထီၣ်ထီသး, အဃိန့ၣ် ပမၤတန့ၢ်ဘၣ် ပဘၣ်ဃးလၢကစၢ်ယွၤအတၢ်မၤစၢၤ ဒီးသးမုၣ်စီဆှံအတၢ်မၤစၢၤန့ၣ်လီၤ. ဘၣ်မနုၤဃိလဲၣ် ပမ့ၢ်ဝဲတၢ်ဒဲးဘးပူၤဒီး ပတၢ်လီၤတူာ်လီၤကာ်အိၣ်န့ၣ်လီၤ. အဃိန့ၣ် မ့မ့ၢ်ပၣ်ဃုာ်ဒီးယွၤအတၢ်မၤစၢၤန့ၣ် ပမၤတၢ်သ့ၣ်တဖၣ်အံၤကန့ၢ်စ့ၢ်ကီးန့ၣ်လီၤ. အဂၤတခါန့ၣ် ဒ်သိးပကပျးလီၤဝဲဒၣ် တၢ်အဲၣ်တၢ်ကွံသ့ၣ်တဖၣ်အံၤလၢပှၤဂၤအအိၣ် ဒ်သိးပကပျးလီၤဝဲဒၣ်ယွၤအတၢ်ကွံကသ့ဂၤန့ၣ် ပဘၣ်မၤဒ်လဲၣ်. တၢတထံၣ်န့ၣ် ပကဘၣ်ဘါဝဲယွၤတဂၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. ဒီးမ့ၢ်ဝဲဒၣ်တၢ်အခီၣ်ထံးခီၣ်ဘိန့ၣ်လီၤ. ပကဘၣ်ဘါထီၣ်ယွၤတဂၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံ. ခံတထံၣ်န့ၣ် ပကဘၣ်အဲၣ်ပှၤဂၤဒီးသးကညီၤပှၤဂၤ ဒီးမၤစၢၤပှၤဂၤ, ဒီးပကဘၣ်နီၤလီၤဝဲဒၣ်ပတၢ်စူၢ်တၢ်နာ်တခါအံၤလၢပှၤဂၤအအိၣ်, ဒ်သိးဝဲ ပှၤကသ့ၣ်ညါဝဲလၢယွၤတဂၤအဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပပျးဝဲဒၣ်ယွၤအတၢ်အဲၣ်တၢ်ကွံတခါစ့ၢ်ကီးန့ၣ်လီၤ. သၢထံၣ်တထံၣ်န့ၣ် ပဘၣ်သ့ၣ်ညါတခါလၢပဝဲသ့ၣ်တဖၣ်န့ၣ် ပခီတလဲပှၤသးဒီးတသ့ဘၣ်နီၤ. ပှၤလၢအခီတလဲပှၤသးန့ၣ်မ့ၢ်ဒၣ် ပကစၢ်ယွၤန့ၣ်လီၤ. အဃိန့ၣ် ပကမၤတၢ်လၢပဘၣ်မၤ ပမၤသ့သ့ၣ်တဖၣ်, ဒ်သိးဝဲစီၤပီလူးကွဲးန့ၢ်ပှၤသ့းစၤလနံဖိအလံာ်အသိးစ့ၢ်ကီး ပဝဲသ့ၣ်တဖၣ် ပဘၣ်ဃ့ဘါထုကဖၣ်တၢ်ဒ်န့ၣ်လီၤ. ပကဘၣ်မၢယွၤမၤဒိၣ်ထီၣ်ပတၢ်အဲၣ်, ဒီးပတၢ်အဲၣ်သ့ၣ်တဖၣ်န့ၣ် မ်ကဒိၣ်လၢပှၤဂၤအဖီခိၣ်, ဒီးပကဘၣ်ဃ့စ့ၢ်ကီးလၢပှၤဂၤသ့ၣ်တဖၣ်စ့ၢ်ကီးအတၢ်အဲၣ်ကဒိၣ်လီၤ. ပဝဲသ့ၣ်တဖၣ်အံၤ ပတၢ်အဲၣ်သ့ၣ်တဖၣ်မ့ၢ်ဒိၣ်ထီၣ်မးဒီး ပကမ့ၢ်ဝဲယွၤဖိမုၣ်ဖိခွါလၢအပှဲၤဝဲဒၣ်ဒီးတၢ်အဲၣ်တၢ်ကွံန့ၣ်လီၤ. တၢ်ဘျုး ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. စံးဘျုးဘၣ်သရၣ်သမါကိးနီၢ်ဒဲးလၢနီၤလီၤခီလီၤ. စံးဘျုးဘၣ်စ့ၢ်ကီးနသုလၢအိၣ်ဒီးပှၤတုၤလၢအကတၢၢ်န့ၣ်လီၤ. တၢ်မၤလိတနွံညါအံၤ မ့ၢ်ကဲဘျုးလၢနသုဂီၢ်န့ၣ်ဒီးဝံသးစူၤနီၤလီၤခီလီၤ. ဒီးယကွဲမုာ်ကဒီးနသုလၢကဟဲဒီး မၤလိသကိးအိၣ်ဘှံးနံၤတၢ်မၤလိန့ၣ်လီၤ. ခဲကတနွံန့ၣ် အကဲဝဲဒၣ် နီၣ်ဂံၢ် 5 အခိၣ်တီန့ၣ်မ့ၢ်ဝဲ ကစၢ်ယွၤတၢ်အဲၣ်တၢ်ကွံအတၢ်သးအိၣ်. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.